တနံၤညါအံၤန့ၣ် ပကဖးဒိကနၣ်သကိးကစၢ်ကလုၢ်ကထါသၢတီၤ, ဒ်ပသရၣ်ဒိၣ်လၢကဟ့ၣ်ပှၤတၢ်ကစီၣ်ဃုထၢပာ်ဝဲအသိးန့ၣ်, အခီၣ်ထံးတတီၤန့ၣ် ဖျါဖဲလံာ်အ့းဖ့းစူး အဆၢဒိၣ် 6 အဆၢဖိ 10 တုၤလၢ 12 မး, လံာ်အ့းဖ့းစူး အဆၢဒိၣ် 6 အဆၢဖိ 10 တုၤလၢ 12, တၢ်ကတိၤလၢခံကတၢၢ်, ယပုၢ်သ့ၣ်ဝဲၢ်သ့ၣ်ဧၢ, အိၣ်ဆူၣ်အိၣ်ချ့လၢကစၢ်အပူၤ, ဒီးလၢအဝဲဒၣ်အစိကမီၤအဂံၢ်အဘါအပူၤတက့ၢ်. သိးထီၣ်ယွၤအစုကဝဲၤခဲလၢာ်, ဒ်သိးသုတြီမုၣ်ကီၤလံၢ်အတၢ်လီတၢ်ဝ့ၤကသ့န့ၣ်တက့ၢ်. အဂ့ၢ်ဒ်အံၤ, တမ့ၢ်ဘၣ်ပကနိဒီးတၢ်သွံၣ်ဒီးတၢ်ဖံးတၢ်ညၣ်ဘၣ်. မ့ၢ်လၢတၢ်အခိၣ်, ဒီးတၢ်အစိအကမီၤ, ဒီးအအံသတဃာ်, အတၢ်ခံးအကစၢ်, တၢ်နါအိၣ်လၢမူခိၣ်အလီၢ်တဖၣ်လီၤ. ခံတီၤတတီၤန့ၣ် ဖျါဖဲလံာ်မၤတၢ် အဆၢဒိၣ် 3 အဆၢဖိ 6 တုၤလၢ 8, လံာ်မၤတၢ်အဆၢဒိၣ် 3 အဆၢဖိ 6 တုၤလၢ 8, ဒီးစီၤပ့းတရူးစံးဘၣ်အီၤ, ကျိၣ်ဧိၤစ့ဧိၤဒီးထူဧိၤလွဲဧိၤတအိၣ်ဘၣ်ဒီးယၤဘၣ်. မ့မ့ၢ်တၢ်လၢအအိၣ်ဒီးယၤန့ၣ် ယဟ့ၣ်နၤလီၤ. လၢပှၤနစၤရ့းဖိယ့ၣ်ၡူးခရံာ်အမံၤန့ၣ် ဂဲၤဆၢထၢၣ်ဒီးဟးတက့ၢ်. ဒီးဟံးဃာ်အစုထွဲ, ဒီးဝံၤဆၢထၢၣ်အီၤလီၤ. ဒီးအခီၣ်လာ်ဒီးအခီၣ်ဒ့အဂံၢ်အဘါဆူၣ်ထီၣ်က့ၤတကီၢ်ခါလီၤ. ဒီးစံၣ်ထီၣ်, ဒီးဆၢထၢၣ်, ဒီးဟးဝဲ, ဒီးလဲၤနုာ်ဒီးအီၤဆူတၢ်လုၢ်အဟံၣ်ပူၤအဖၢမုၢ်, ဒီးဟးဝဲ, ဒီးစံၣ်ထီၣ်, ဒီးသးဝံၣ်ထီၣ်ယွၤလီၤ. သၢတီၤတတီၤဒီးအကတၢၢ်တတီၤန့ၣ် ဖျါဖဲလံာ်လီၣ်ဖျါအဆၢဒိၣ် 12 အဆၢဖိ 11, လံာ်လီၣ်ဖျါအဆၢဒိၣ် 12 အဆၢဖိ 11, ဒီးအဝဲသ့ၣ်မၤနၢၤအီၤလၢသိဖိအသွံၣ်, ဒီးလၢအကလုၢ်လၢအအုၣ်အသးလီၤ. ဒီးတအဲၣ်ဘၣ်အသးပၢၢ်လၢတၢ်သံန့ၣ်လီၤ. ယစံးဘျုးကစၢ်ယွၤဒိၣ်မးလၢဟ့ၣ်ယၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢပှဲၤလၢယကဟ့ၣ်နီၤလီၤကစၢ်ယွၤအကလုၢ်ကထါလၢ နံၣ်သီလါသီအံၤအဃိန့ၣ်လီၤ. သရၣ်ဖးဒိၣ်စီၤပီလူးတဲဘၣ်ပဝဲပှၤခရံာ်ဖိသ့ၣ်တဖၣ်န့ၣ်, ပဝဲပအိၣ်ဒီးပဒုၣ်ပဒါလၢမုၣ်မုၣ်ကီၤလံၢ် လၢဃုမၤဟးဂီၤပှၤထီဘိန့ၣ်လီၤ. သရၣ်စီၤပ့းတရူးစ့ၢ်ကီး တဲပှၤလၢဒ်ခ့ယုၢ်ကညီရူၢ်ရူၢ်အသိးန့ၣ်, မုၣ်ကီၤလံၢ်ဃု ဒ်သိးကမၤဟးဂီၤပဝဲပှၤခရံာ်ဖိသ့ၣ်တဖၣ်န့ၣ်လီၤ. အဃိပဝဲသ့ၣ်တဖၣ်လၢပအိၣ်မူဝဲန့ၣ် ပတၢ်တူၢ်တၢ်န့ၣ် တမ့ၢ်ဒၣ်ထဲလၢ နီၢ်ခိနီၢ်ခီတခီဘၣ်. မ့မ့ၢ်တခီ ပဘၣ်တူၢ်တၢ်လၢသူၣ်လၢသးတကပၤ, မ့ၢ်လၢမုၣ်ကီၤလံၢ်ဃုမၤဟးဂီၤပှၤအဃိန့ၣ်လီၤ. ဖဲအ့းဖ့းစူး 6 ဆၢဖိ 10 တုၤလၢ 12 ဒ်ပသရၣ်ဖးထီၣ်အသိးန့ၣ် ပကဘၣ်တြီမုၣ်ကီၤလံၢ် လၢတၢ်တူၢ်ပှၤန့ၣ်လီၤ. သရၣ်ဖးဒိၣ်စီၤပီလူးဃဲဒၣ်တမ့ၢ်ပကနိဒီးတၢ်သွံၣ်ဒီးတၢ်ညၣ်ဘၣ်. မ့မ့ၢ်တၢ်အခိၣ် တၢ်စိကမီၤဒီးအံသတဃာ် အတၢ်ခံးအကစၢ် တၢ်နါအိၣ်လၢမူခိၣ်အလီၢ်တဖၣ်လီၤ. အဃိဒီးပဝဲပှၤခရံာ်ဖိသ့ၣ်တဖၣ်န့ၣ် ပဘၣ်ကနိ ပဘၣ်တူၢ်တၢ်ဒီး မုၣ်ကီၤလံၢ်ဒီးအဝဲသ့ၣ်အတံၤသကိးသ့ၣ်တဖၣ် ထီဘိန့ၣ်လီၤ. အဃိတၢ်လၢယအဲၣ်ဒိးဟ့ၣ်ဂံၢ်ဘါလၢဆၢကတီၢ်ခဲအံၤန့ၣ် မ့ၢ်ဝဲဒၣ်ယကဟ့ၣ်သုတၢ်ကတိၤယဲၢ်ဖျၢၣ် လၢကမၤနၢၤမုၣ်ကီၤလံၢ်န့ၣ်လီၤ. တၢ်ကတိၤယဲၢ်ဖျၢၣ်န့ၣ် မုၣ်ကီၤလံၢ်ဒီးအခ့အပှၤသ့ၣ်တဖၣ်န့ၣ် ပျံၤဝဲဒိၣ်မး, ဒီးပမ့ၢ်သူအီၤလၢပတၢ်အိၣ်မူဝဲန့ၣ် အဝဲမ့ၢ်သ့ၣ်တြီဆၢဝဲတန့ၢ်ဘၣ် ဃ့ၢ်ကွံာ်ဝဲဒၣ်လၢပတၢ်အိၣ်မူဝဲပူၤန့ၣ်လီၤ. အဃိပကမၤလိသကိးဒီး ဟံးဃာ်အီၤဒီးစိာ်ခိပျိအီၤလၢ နံၣ်သီလါသီအံၤ တကးဘၣ်တုၤလၢပတၢ်အိၣ်မူဒီကတီၢ်ညါန့ၣ်လီၤ. တၢ်ကတိၤလၢမုၣ်ကီၤလံၢ်ပျံၤ ဒီးအဝဲသ့ၣ် အတံၤသကိးသ့ၣ်တဖၣ်ပျံၤ ဒိၣ်ကတၢၢ်တၢတဖျၢၣ်န့ၣ် မ့ၢ်ဒၣ်ကစၢ်ခရံာ်အသွံၣ်လီၤ. မ့ၢ်ဒၣ်ကစၢ်ယ့ၣ်ၡူးခရံာ်အသွံၣ်လီၤ. ဖဲလီၣ်ဖျါ 17:11 န့ၣ်, ဒီးအဝဲသ့ၣ်မၤနၢၤအီၤလၢသိဖိအသွံၣ်, ဒီးလၢကလုၢ်လၢအုၣ်အသးလီၤ. ကစၢ်ယ့ၣ်ၡူးခရံာ်အသွံၣ်, သိဖိအသွံၣ်န့ၣ် မၤနၢၤကွံာ်မုၣ်ကီၤလံၢ်, ခီဖျိလၢကစၢ်ခရံာ်တူၢ်သံအသးလၢထူၣ်စုညါအလိၤ အသွံၣ်စီဆှံယွၤလီၤလၢပဂီၢ်အဃိန့ၣ်လီၤ. အဃိပဝဲ ပမ့ၢ်သူသိဖိအသွံၣ်လၢပတၢ်အိၣ်မူအပူၤ ပတၢ်ထုကဖၣ်အပူၤ, ပတၢ်အိၣ်တၢ်ဆိးအပူၤသၢဖျၢၣ်ဒီး မုၣ်ကီၤလံၢ်မၤအၢမၤနးပှၤတန့ၢ်ဘၣ်န့ၣ်လီၤ. တၢ်တဲဒၣ် စံးဘှီယ့သမါ အိၣ်ဝဲဒၣ်တဂၤ, အဝဲဒၣ်အတၢ်ဖံးတၢ်မၤကဲထီၣ်လိၣ်ထီၣ်, ကဲဒိၣ်ကဲပှၢ်လီၤ. မ်အဝဲဒၣ် ဒ်ပှၤဟီၣ်ခိၣ်ဖိလၢမၤနၢၤတၢ်အသိးန့ၣ် အိၣ်ဒီးသိလ့ၣ်လွံၢ်ခိၣ်, အိၣ်ဒီးဟံၣ်သၢဖျၢၣ်, ဘၣ်ဆၣ်န့ၣ်န့ၣ် အဟံၣ်ဃီတမ့ၢ်ဟံၣ်ဃီလၢမုၢ်အပၢၤဘၣ်. မုၣ်ကီၤလံၢ်ဃုမၤဟးဂီၤ အဟံၣ်ဃီ အဟံၣ်ဖိဃီဖိသ့ၣ်တဖၣ်ဒ်သိး သုတအိၣ်တဆိးလၢတၢ်အဲၣ်တၢ်ကွံအပူၤတဂ့ၤ တမုာ်တပၢၤတဂ့ၤန့ၣ်လီၤ. စံးဘှီယ့သမါဝဲန့ၣ်န့ၣ် တမ့ၢ်ပှၤခရံာ်ဖိဒံးဘၣ်. ဘၣ်ဆၣ်အဝဲဒၣ်အိၣ်ဒီးအတံၤသကိးသ့ၣ်တဖၣ်အကျါန့ၣ် တံၤသကိးပိာ်မုၣ်တဂၤ လၢအမ့ၢ်ပှၤခရံာ်ဖိန့ၣ်လီၤ. တနံၤန့ၣ် တံၤသကိးပိာ်မုၣ်ဝဲန့ၣ်န့ၣ် ဃ့အီၤလၢကထုကဖၣ်လၢအဂီၢ်န့ၣ်လီၤ. အဃိန့ၣ် ပိာ်မုၣ် ခရံာ်ဖိပိာ်မုၣ်န့ၣ်န့ၣ် အဝဲဒၣ် လၢတၢ်ထုကဖၣ်အပူၤန့ၣ် ယဲၢ်ထီၣ်ဝဲဒၣ် ကစၢ်ခရံာ်အသွံၣ်, ကစၢ်ခရံာ်အသွံၣ်, မ်ကစၢ်ခရံာ်အသွံၣ်တဒီတဒါနၤ, မ်ကစၢ်ခရံာ်အသွံၣ် မၤနၢၤတၢ်လၢအကူၣ်အၢကၠီၣ်သီနၤ, အဝဲယဲၢ်ထီၣ်ဝဲဒၣ်ထဲကစၢ်ခရံာ်အသွံၣ် the blood of Jesus န့ၣ်လီၤ. မ်ခီဖျိလၢထုကဖၣ်ဒ်န့ၣ်အဃိန့ၣ် စံးဘှီယ့သမါတဂၤအံၤန့ၣ် ဟံၣ်ဃီန့ၣ် မုာ်ထီၣ်စ့ၢ်ဝဲဒၣ်န့ၣ်လီၤ. တၢ်တဲဒၣ်လၢစံးဘှီယ့သမါတဂၤန့ၣ် ဒ်သိးဟံၣ်ဃီတမုာ်တပၢၤအဂီၢ်န့ၣ် ပှၤဝဲန့ၣ်အပၢ်န့ၣ် မၤတၢ်အၢၣ်လီၤအီလီၤဒီးမုၣ်ကီၤလံၢ် အိၣ်ဝဲဒၣ် 35 နံၣ် ကပိာ်ကပၤလံအဃိဒီး businessman ဝဲန့ၣ် ဟံၣ်ဃီတမုာ်တပၢၤဘၣ်. ဘၣ်ဆၣ်ခီဖျိလၢ ပှၤခရံာ်ဖိပိာ်မုၣ်တဂၤ ထုကဖၣ်လၢအဂီၢ် သူတၢ်ကတိၤလၢကစၢ်ခရံာ်အသွံၣ်အဃိဒီး အဝဲဒၣ်အဟံၣ်ဃီမုာ်ထီၣ်က့ၤဝဲဒၣ်လီၤ. ဒီးအဝဲဒၣ်န့ၣ် လၢခံက့ၤန့ၣ် ကဲထီၣ်က့ၤ ပှၤစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်န့ၣ်လီၤ. ပမ့ၢ်ဘၣ်ဟ့ၣ်ဒိဂၤတခါန့ၣ် တၢ်တဲဒၣ်တၢ်အိၣ်ဖှိၣ်တဖှိၣ်န့ၣ် ဒိၣ်ထီၣ်လဲၢ်ထီၣ် အဃိဒီးမုၣ်ကီၤလံၢ်ကွၢ်တမုာ် မုၣ်ကီၤလံၢ် ဒီးအတံၤသကိးသ့ၣ်တဖၣ်ဃုကျဲလၢကမၤဟးဂီၤတၢ်အိၣ်ဖှိၣ်န့ၣ်လီၤ. ဒီးလၢဃုကျဲအကျါန့ၣ် ထံၣ်ဝဲဒၣ်လၢ တၢ်အိၣ်ဖှိၣ်သရၣ် ဒီးအမါန့ၣ်အိၣ်ဒီးအဖိခွါ 3 နံၣ်ဖိတဂၤ, ဒီး မုၣ်ကီၤလံၢ်အခ့အပှၤတၢ်ဝံတၢ်နါမ့ၢ် witch ရၢန့ၣ် မၤဒ်သိးဖိသၣ်အံၤန့ၣ် ကဆါထီၣ် ဒီးဖိသၣ်အံၤအိၣ်လၢတၢ်ဆါဖးဒိၣ်အပူၤန့ၣ်လီၤ. ဖဲန့ၣ်န့ၣ် တၢ်အိၣ်ဖှိၣ်သရၣ်အမါ ထုကဖၣ် လၢကစၢ်ယ့ၣ်ၡူးခရံာ်အသွံၣ် ကတြီဆၢတၢ်ဆါ, ထုကဖၣ်လၢကစၢ်ခရံာ်အသွံၣ် ကကးဘၢ အဝဲမုၢ်တ့ၢ်အဟံၣ်တၢ်အိၣ်တၢ်ဆိးအလီၢ်, ထုကဖၣ်လၢကစၢ်ခရံာ်အသွံၣ် ကကးဘၢဖိသၣ်အလီၢ်မံ, ထုကဖၣ်လၢကစၢ်ခရံာ်အသွံၣ် ကမၤဘျါက့ၤဖိသၣ်, ဒီးခီဖျိလၢအဝဲဒၣ်သူတၢ်ကတိၤလၢအမ့ၢ် the blood of Jesus, ကစၢ်ခရံာ် ယ့ၣ်ၡူးခရံာ်အသွံၣ်အဃိဒီး ဖိသၣ်အံၤအိၣ်ဆူၣ်ထီၣ်က့ၤဒီးမုၣ်ကီၤလံၢ်ဒီးအခ့အပှၤ တၢ်ဝံတၢ်နါသ့ၣ်တဖၣ်န့ၣ် မၤအဝဲမုၢ်တ့ၢ်တန့ၢ်လၢၤဘၣ်န့ၣ်လီၤ. အဃိ ပှၤခရံာ်ဖိလၢအသ့ၣ်ညါကစၢ်ခရံာ်အသွံၣ်န့ၣ် မၤအီၤတန့ၢ်ဘၣ်. အဃိပဝဲကိးနီၢ်ဂၤဒဲး မ်ပကသ့ၣ်ညါကစၢ်ခရံာ်အသွံၣ်န့ၣ်တက့ၢ်. ပှၤကွဲးတၢ်ဂၤတဂၤဃဲဒၣ် You cannot touch a Christian who knows the blood of Jesus န့ၣ်လီၤ. ပှၤခရံာ်ဖိလၢအသ့ၣ်ညါကစၢ်ခရံာ်အသွံၣ်န့ၣ် တၢ်အၢတၢ်သီမနုၤမးမၤနၢၤအီၤတန့ၢ်ဘၣ်န့ၣ်လီၤ. တၢ်ကတိၤ 21 ထံၣ်လၢမုၣ်ကီၤလံၢ်ပျံၤ, ဒီးမုၣ်ကီၤလံၢ်မၤအီၤတနၢၤန့ၣ် မ့ၢ်ဒၣ်မ့ၣ်အူန့ၣ်လီၤ. Fire မ့ၢ်ဒၣ်မ့ၣ်အူန့ၣ်လီၤ. ပမ့ၢ်ကွၢ်မၤတၢ်, ဖဲမၤတၢ် 20 အဆၢဖိ 3 န့ၣ် ဘၣ်ဃးဒီးဘူၣ် 50, ဒီးဖဲဘူၣ် 50 မုၢ်နံၤပှဲၤထီၣ်ဒီး အဝဲသ့ၣ်ခဲလၢာ်အိၣ်ဝဲလၢအသးတဖျၢၣ်ဃီလၢအလီၢ်တပူၤဃီလီၤ. ဒီးတၢ်သီၣ်လီၤဝဲသတူၢ်ကလာ်လၢမူခိၣ်ဒ်ကလံၤမုၢ်ဟဲထီၣ်ဝဲအသိးန့ၣ်, ဒီးမၤပှဲၤထီၣ်ဟံၣ်န့ၣ်လၢအဝဲသ့ၣ်ဆ့ၣ်နီၤအိၣ်လၢအပူၤဒီဖျၢၣ်ညါလီၤ. ဒီးတၢ်အပျ့ၤတဖၣ်နီၤဖးလီၤအသးအိၣ်ဖျါထီၣ်လၢအီၤ, ဒီးဒ်မ့ၣ်အူလၢ်အသိးဒီးဆီၣ်လီၤလၢပှၤတဖၣ်န့ၣ်အလိၤစုာ်စုာ်လီၤ. အဝဲန့ၣ်န့ၣ် ပသ့ၣ်ညါကိးနီၢ်ဂၤဒဲးလၢဘူၣ် 50 န့ၣ် ခီဖျိလၢစီၤပ့းတရူး ဒီးပှၤတၢ်မၢဖိသ့ၣ်တဖၣ် ဘူၣ်ထီၣ်ဘါထီၣ်ကစၢ် အုၣ်သးလၢကစၢ်ခရံာ်အဂ့ၢ် အဃိသတးဒီးဖဲန့ၣ်န့ၣ် သးစီဆှံဟဲလီၤဝဲဒၣ်လၢပှၤလၢ အိၣ်ဖဲန့ၣ်သ့ၣ်တဖၣ်ကိးနီၢ်ဂၤဒဲးအလိၤ, ဒီးဟဲလီၤဝဲဒၣ်ဒ်သိးမ့ၣ်အူလၢ်အသိး, ဒီးဆီၣ်လီၤလၢအဝဲမ့ၢ်သ့ၣ်အလိၤ ဒီးအဝဲမ့ၢ်သ့ၣ်ကတိၤတၢ်လၢအပျ့ၤအကလုာ်ကလုာ်န့ၣ်လီၤ. အဃိန့ၣ် သးစီဆှံမ့ၢ်ပှဲၤလၢပှၤန့ၣ် ပမ့ၢ်ပှၤသ့ၣ်တဖၣ်လၢအမၤနၢၤမုၣ်ကီၤလံၢ် မၤနၢၤတၢ်လၢပတၢ်အိၣ်မူဝဲန့ၣ်လီၤ. ပှၤတနီၤနီၤကသ့ၣ်ညါလီၤလၢ ပအိၣ်မူလၢဟီၣ်ခိၣ်ကနၢန့ၣ် ပှၤလၢအမၤန့ၢ်သးသမူအါကတၢၢ်လၢကစၢ်ခရံာ်အဂီၢ်န့ၣ် ပှၤတနီၤနီၤကတဲကမ့ၢ် Billy Graham လီၤ. Billy Graham န့ၣ် မ့ၢ်ဟီတရါတဘျီတဘျီန့ၣ် ပှၤဒိကနၣ်တၢ်အိၣ်လၢအကထိကလး ဒီးမၤန့ၢ်သးသမူသ့ၣ်တဖၣ်လၢအကယၤလၢအကထိလီၤ. ဘၣ်ဆၣ် evangelist အိၣ်ဝဲတဂၤလၢမၤန့ၢ်သးသမူအါန့ၣ် Billy Graham ယတဲတ့ၢ်လံလီၤ. ဘၣ်သ့ၣ်သ့ၣ် ပှၤတနီၤနီၤကတိၤန့ၢ်ဘၣ်ဆၣ် ပှၤတနီၤနီၤတသ့ၣ်ညါဘၣ်မး. ပမ့ၢ်ကွၢ်လၢ Facebook ဒီးပကထံၣ်ဝဲလီၤ. အဝဲမ့ၢ်ဟီတရါတဘျီတဘျီန့ၣ် ပှၤဒိကနၣ်တၢ် အိၣ်ဒၣ်အိၣ်တုၤလၢအကကွဲၢ်လီၤမး, တမ့ၢ်ထဲလၢအကလီၢ်အကလီၢ်ဘၣ်, အိၣ်လၢအကကွဲၢ်အကကွဲၢ်န့ၣ်လီၤမး. ပှၤဝဲန့ၣ်မ့ၢ်ဒၣ် ပှၤ Germany ဖိ Reinhard Bonnke လီၤ. Reinhard Bonnke အဝဲလၢခံန့ၣ် က့အိၣ်က့ၤလၢအမဲရကၤ, ဒီးအဝဲဒၣ်န့ၣ် အသးစၢၢ်ဆၢလၢ ကမၤတၢ်သးခုကစီၣ်လၢ Africa လၢအဖိသၣ်လံၤလံၤန့ၣ် သးစီဆှံထိးဘၣ်အီၤလၢ ကလဲၤမၤတၢ်သးခုကစီၣ်လၢ Africa, ဒီးလၢခံဒီးအဝဲလဲၤမၤတၢ်သးခုကစီၣ်လၢကီၢ် Africa ကီၢ်သ့ၣ်တဖၣ်, ဒီးအဝဲဒၣ်မ့ၢ်ပှၤတဂၤလၢပှဲၤဒီးသးစီဆှံ, ဒီးခီဖျိအီၤအဃိသတးဒီး ပှၤကဲထီၣ်ယခရံာ်ဖိန့ၣ် တကးန့ၣ်ဘၣ် အကကွဲၢ် 70 ဘျဲၣ်ဘၣ်န့ၣ်လီၤ. အဃိန့ၣ် ပှၤတဲဒၣ်လၢဟီၣ်ခိၣ်ချၢပှၤမၤန့ၢ်သးသမူအါကတၢၢ်န့ၣ် မ့ၢ်ဒၣ် Reinhard Bonnke, အဝဲဒၣ်လၢ Billy Graham န့ၣ် သံတသ့ကွၢ်ကဲၣ်ဆိး, သံကအိၣ်ဒံးဒၣ် 5 နံၣ်ဧါ 6 နံၣ်ဧါဒ်န့ၣ်လီၤမး. ခီဖျိလၢအဝဲပှဲၤလၢသးစီဆှံ, ပှဲၤလၢမ့ၣ်အူအီၣ်ဂီၤတၢ်လၢအပူၤအဃိသတးဒီး မၤဘျါပှၤဆူးပှၤဆါသ့ၣ်တဖၣ် ပှၤမဲာ်ဘျီၣ်သ့ၣ်တဖၣ်, တဘျီန့ၣ် အဝဲဒၣ်မၤ crusade ဒီးသးစီဆှံတဲဘၣ်အီၤလၢ အဲၣ်ဒိးမၢအထုကဖၣ်လၢပှၤမဲာ်ဘျီၣ်သ့ၣ်တဖၣ်အဂီၢ်, ဒီးလၢ crusade ပူၤန့ၣ် ပှၤထံၣ်လၢပှၤမဲာ်ဘျီၣ်ဝဲဒၣ် လွံၢ်ဂၤ, ဒီးအဝဲဒၣ်ထုကဖၣ်အဃိန့ၣ် ပှၤလၢအမဲာ်တထံၣ်တၢ်လွံၢ်ဂၤန့ၣ် အမဲာ်ထံၣ်ထီၣ်က့ၤတၢ်န့ၣ်လီၤ. တဘျီန့ၣ် အဝဲဒၣ်မၤ crusade စ့ၢ်ကီးဒီး သးစီဆှံတဲဘၣ်အီၤလၢ ကထုကဖၣ်လၢပှၤလၢအသံအဂီၢ်န့ၣ်လီၤ. ဘၣ်ဆၣ်ဒီးလၢ crusade ပူၤန့ၣ် ပှၤလၢအသံတအိၣ်နီတဂၤဘၣ်. ဘၣ်ဆၣ်ပှၤလၢဟဲလၢ crusade အကျါန့ၣ် တဂၤတဲဒၣ်သးအိၣ်ဒီးသးဘူးတံၢ်တဂၤ လၢ Egypt လၢအသံဝဲဒၣ်န့ၣ်လီၤ. ဒီးခီဖျိလၢအဝဲဒၣ်ထုကဖၣ်အဃိန့ၣ် ပှၤသံဝဲန့ၣ် မူထီၣ်က့ၤဝဲဒၣ်န့ၣ်လီၤ. ခီဖျိလၢသးစီဆှံအိၣ်လၢ Reinhard Bonnke အလိၤ အဃိသတးဒီး အဝဲဒၣ်မ့ၢ်ပှၤတဂၤလၢမၤတၢ်လီၤလးဒ်ကစၢ်ခရံာ်မၤတ့ၢ်လံတၢ်လီၤလး ဖဲအိၣ်မူအဆၢကတီၢ်န့ၣ်လီၤ. အဃိဒီး မ်ပကပျဲသးစီဆှံ အီၣ်ဂီၤပှၤမၤတၢ်လၢပပူၤန့ၣ်တက့ၢ်. တၢ်လၢသးစီဆှံန့ၣ် တၢ်လၢသးစီဆှံမ့ၣ်အူန့ၣ် မၤဟးဂီၤတၢ် destroy, မၤကဆှီထီၣ်က့ၤတၢ် purify, ဒီးတဒီတဒါ တၢ်အတားအဆီးသ့ၣ်တဖၣ် ဒ်သိးတၢ်ခံးအစိကမီၤ သုတဒီ သုတဘၣ်ပှၤတဂ့ၤ, သုတမၤဟးဂီၤပှၤတဂ့ၤန့ၣ်လီၤ. အဃိလီၤလၢပကသူမ့ၣ်အူလၢပတၢ်အိၣ်မူအဂ့ၢ်အပူၤ, ပျဲသးစီဆှံကစၢ်ပၢဆှၢပှၤလၢပတၢ်အိၣ်မူအဂ့ၢ်အပူၤန့ၣ်လီၤ. တၢ်တဲဒၣ်ပိာ်မုၣ်တဂၤ အမံၤလၢအ့ဒၣ်, အဝဲမ့ၢ်ဒၣ်ပှၤပတီၢ်မုၢ်ဖိဒီးပှၤမၤလုၢ်အီၣ်သးသမူလၢ တၢ်ဆါတၢ်ကူတၢ်ကၤသ့ၣ်တဖၣ်လီၤ. အိးထီၣ်ကျးဒီးဆါတၢ်ကူတၢ်ကၤအကျါသ့ၣ်တဖၣ်လီၤ. အဝဲဒၣ်မ့ၢ်ပှၤခရံာ်ဖိ, ဒီးအတၢ်ဖံးတၢ်မၤန့ၣ် ဒိၣ်ထီၣ်လဲၢ်ထီၣ်ဝဲဒၣ်န့ၣ်လီၤ. အဃိ စီးပွားရေးပြိုင်ဘက် လၢအီၤတဂၤ အဝဲဒၣ်ကွၢ်အီၤတမုာ်ဘၣ်. အဃိန့ၣ် လဲၤဟ့ၣ်တိၢ်ဆူ WeChat မ်တၢ်ဝံတၢ်နါ မုၢ်သ့ၣ်တဖၣ်လၢကမၤဟးဂီၤတၢ်ဖံးတၢ်မၤန့ၣ်လီၤ. ဒီးတၢ်ဝံတၢ်နါသ့ၣ်တဖၣ်န့ၣ် ဆှၢလီၤဝဲဒၣ် တၢ်ဝံတၢ်နါလၢ အသးပှၢ်သ့ၣ်တဖၣ် လၢအတွေ့အကြုံအိၣ်တ့ၢ်လံသ့ၣ်တဖၣ် လၢကလဲၤဆူအ့ၣ်ဒၣ်အိၣ်ဒီးမၤဟးဂီၤ အတၢ်ဖံးတၢ်မၤ ဒီးမၤအၢမၤနးအီၤန့ၣ်လီၤ. ဘၣ်ဆၣ်လၢ ပှၤခရံာ်ဖိပိာ်မုၣ်အ့ၣ်ဒၣ်အံၤန့ၣ် မ့ၢ်ပှၤပိာ်မုၣ်တဂၤလၢ အဲၣ်ကစၢ်ယွၤ ပျံၤကစၢ်ယွၤ လၢအဲၣ်တၢ်ထုကဖၣ်, အဝဲပၢၢ်ထီၣ်လၢ 4 နၣ်ရံၣ် ထုကဖၣ်ထီဘိန့ၣ်လီၤ. အဝဲတၢ်ထုကဖၣ်န့ၣ် မ့ၢ်ဒၣ် fire prayer ထုကဖၣ်လၢ မ့ၣ်အူ တၢ်စီဆှံမ့ၣ်အူ ကဝးတရံးအီၤ, ကပၢၤဃာ်အီၤ, ကပၢၤဃာ်အဟံၣ်, ကတရီရီတၢ်တၢ်အၢတၢ်သီသ့ၣ်တဖၣ် ဒ်သိးသုမၤဟးဂီၤသုတန့ၢ်န့ၣ်လီၤ. အဃိဒီးတုၤမ့ၢ် တၢ်ဝံတၢ်နါသ့ၣ်တဖၣ် ဟဲလၢအဟံၣ်ဒီး နုာ်လီၤဆူအဟံၣ်တန့ၢ်ဘၣ်, ထံၣ်ဝဲဒၣ်လၢ အ့ၣ်ဒၣ်မ့ၢ်ပိာ်မုၣ်တဂၤ မ့ၢ်လၢအဟံၣ် အကပိာ်ကပၤ အဖီခိၣ်အဖီလာ် လၢအ့ၣ်ဒၣ်အပူၤဒၣ်လဲာ် ထံၣ်ဝဲဒၣ်လၢ မ့ၣ်အူအိၣ်အဃိသတးဒီး မၤဝဲဒၣ်တန့ၢ်ဘၣ်ဒီးဘၣ်ခီၣ်ဆူအသးန့ၣ်လီၤ. အဃိဒီး ပမ့ၢ်ပျဲသးစီဆှံမ့ၣ်အူ တဒီသဒါပဟံၣ်, တဒီသဒါပတၢ်အိၣ်တၢ်ဆိးအလီၢ်, တဒီသဒါပှၤလၢပအဲၣ်အီၤသ့ၣ်တဖၣ်, တဒီသဒါပတၢ်ဖံးတၢ်မၤသၢဖျၢၣ်ဒီး ပကမ့ၢ်ပှၤသ့ၣ်တဖၣ်လၢမၤနၢၤတၢ်လၢပတၢ်အိၣ်မူအပူၤ မုၣ်ကီၤလံၢ်ဒီးတၢ်တံၤသကိးသ့ၣ်တဖၣ်န့ၣ် ကူၣ်အၢကၠီၣ်သီပှၤဒၣ်လဲာ်တန့ၢ်ဘၣ်န့ၣ်လီၤ. မံၤသၢဖျၢၣ်တဖျၢၣ်န့ၣ်မ့ၢ်ဒၣ် မံၤယ့ၣ်ၡူးန့ၣ်လီၤ. ဒ်ပသ့ၣ်ညါအသိး ကစၢ်ယ့ၣ်ၡူးခရံာ်အမံၤန့ၣ် မံၤလၢအဒိၣ်ကတၢၢ်လီၤ. လၢလံာ်မၤတၢ်အပူၤန့ၣ် ကစၢ်ယွၤဟ့ၣ်စိကမီၤကစၢ်ခရံာ် ဒီးအမံၤ လၢကအုၣ်က့ၤခီၣ်က့ၤပဝဲဒၣ်ပှၤဟီၣ်ခိၣ်ဖိလီၤ. မံၤအဂၤလၢ ကအုၣ်က့ၤခီၣ်က့ၤ ပဝဲဒၣ်ပှၤဟီၣ်ခိၣ်ဖိန့ၣ် တအိၣ်နီတဂၤဘၣ် ထဲဒၣ်မံၤယ့ၣ်ၡူးန့ၣ် အုၣ်က့ၤခီၣ်က့ၤပှၤ လၢပတၢ်ဒဲးဘးပူၤသ့, ဒီးလၢအုၣ်က့ၤခီၣ်က့ၤပှၤလၢတၢ်လၢပဘၣ်ကွၢ်ဆၢၣ်မဲာ်သ့ၣ်တဖၣ်သ့န့ၣ်လီၤ. ဒ်တၢ်ဖးထီၣ်အသိးန့ၣ် စီၤပ့းတရူး စီၤယိၤဟၣ် လဲၤနုာ်လီၤလၢတၢ်လုၢ်ဟံၣ်ပူၤ ဒ်သိးကဘါထုကဖၣ်တၢ်, ဖဲန့ၣ်န့ၣ်လၢတၢ်လုၢ်ဟံၣ် အပဲတြီ အဃံလၤခီၣ်ထံးန့ၣ် ပှၤဟဲပာ်လီၤ ပှၤလၢအမိၢ်အခီၣ်ဟးဂီၤ လၢအမိၢ် လၢအိၣ်ဖျဲၣ်ထီၣ်လံၤလံၤတဂၤ ဒ်သိးကဃ့ တၢ်မၤဘူၣ်တၢ်အီၣ်တၢ်အီသ့ၣ်တဖၣ်လီၤ. စီၤပ့းတရူး စီၤယိၤဟၣ် လဲၤနုာ်လီၤလၢတၢ်လုၢ်ဟံၣ်ပူၤဒီး ထံၣ်ပှၤအခီၣ်ဟးဂီၤလၢ အိၣ်ဖျဲၣ်ကဒီးအခီၣ်ဟးဂီၤတဂၤ, ဒီး သုစံးအီၤ, စီၤပ့းတရူးစံးအီၤ ကွၢ်ထီၣ်ပှၤတက့ၢ်. ဒီးတုၤကွၢ်ထီၣ်ဝဲဒီးမုၢ်လၢ်လၢကမၤန့ၢ်တၢ်တခါခါလီၤ. ဘၣ်ဆၣ်စီၤပ့းတရူးစံးဘၣ်အီၤ, ကျိၣ်ဧိၤစ့ဧိၤ, ထူဧိၤလွဲဧိၤ တအိၣ်ဒီးပှၤဘၣ်. မ့မ့ၢ်တၢ်လၢအအိၣ်ဒီးပှၤန့ၣ် ယကဟ့ၣ်နၤလီၤ. လၢပှၤနစၤရ့းဖိယ့ၣ်ၡူးခရံာ်အမံၤန့ၣ် ဂဲၤဆၢထၢၣ်ဒီးဟးတက့ၢ်. ဒီးအဝဲဒၣ်ဖီၣ်ဝဲဒၣ်အစုဒီးဒုးဆၢထၢၣ်ပှၤဝဲန့ၣ်ဒီးအခီၣ်ဒ့အခီၣ်လၢ်သ့ၣ်တဖၣ်ဆူၣ်ထီၣ်တဘျီဃီဒီး ဟးဝဲဒၣ်သ့ဒီးလဲၤနုာ်လီၤလၢတၢ်လုၢ်ဟံၣ်ပူၤဒီး စံးထီၣ်ပတြၢၤကစၢ်ယွၤန့ၣ်လီၤ. အဝဲန့ၣ်န့ၣ်မ့ၢ်ဒၣ်မံၤယ့ၣ်ၡူးလၢမၤဘျါက့ၤ ပှၤဆူးပှၤဆါန့ၣ်လီၤ. ပမ့ၢ်ကွၢ်ဒီးပထံၣ်ဘၣ် ခီဖျိလၢ ပှၤလၢအဟီထီၣ်တၢ်ဝံတၢ်နါသ့ၣ်တဖၣ်မ့ၢ်ဂ့ၤ, မၤဘျါတၢ်ဆူးတၢ်ဆါသ့ၣ်တဖၣ်မ့ၢ်ဂ့ၤ, သူကစၢ်ယ့ၣ်ၡူးခရံာ်အမံၤအဃိဒီး တၢ်ဆါသ့ၣ်တဖၣ် ဘျါဝဲဒၣ်တၢ်နါသ့ၣ်တဖၣ် ဘၣ်ဒိကနၣ်ဒီးဘၣ်ဟးထီၣ်ဝဲဒၣ်န့ၣ်လီၤ. အဃိဖဲဖံလံးပံး 2 အဆၢဖိ 11 န့ၣ် တဲဘၣ်ပှၤလၢ မၤသးဒ်န့ၣ်ဒီး ယွၤပာ်ထီၣ်ထီအီၤဒီးဟ့ၣ်အမံၤဒိၣ်န့ၢ်ကယဲၢ်တၢ်မံၤခဲလၢာ်, ဒ်သိးကယဲၢ်တၢ်အိၣ်လၢမူခိၣ်ဒီး တၢ်အိၣ်လၢဟီၣ်ခိၣ်ဒီးတၢ်အိၣ်လၢဟီၣ်ခိၣ်လာ်ခဲလၢာ် ကချံးလီၤအခီၣ်လၢယ့ၣ်ၡူးအမံၤ, ဒီးကယဲၢ်ပှၤအပျ့ၤကအၢၣ်လီၤအီလီၤလၢယ့ၣ်ၡူးခရံာ်မ့ၢ်ကစၢ်လၢပၢ်ယွၤလၤကပီၤအဂီၢ်န့ၣ်လီၤ. အဝဲန့ၣ်န့ၣ်မ့ၢ်ဒၣ်ကစၢ်ယွၤ ပာ်ဒိၣ်ပာ်ထီကစၢ်ခရံာ်, ဒီးခီဖျိလၢကစၢ်ခရံာ်အမံၤအဃိန့ၣ် ပှၤဟီၣ်ခိၣ်ဖိသ့ၣ်တဖၣ် ကချံလီအခီၣ်လၢမဲာ်ညါဒီးကဘူၣ်ထီၣ်ဘါထီၣ်အီၤန့ၣ်လီၤ. အဃိပဝဲဒၣ်သ့ၣ်တဖၣ် ပမ့ၢ်သူကစၢ်ယ့ၣ်ၡူးခရံာ်အမံၤလၢပတၢ်ထုကဖၣ် တဖျၢၣ်ဒီးပကမ့ၢ်ပှၤသ့ၣ်တဖၣ်လၢ အမၤနၢၤတၢ်လၢပတၢ်အိၣ်မူအပူၤန့ၣ်လီၤ. တၢ်တဲဒၣ် ဖိသၣ်ဖိတဂၤအိၣ်ဖျဲၣ် လၢအိၣ်ဖျဲၣ်ကဒါန့ၣ် ဟးတသ့ ဒီးကသံၣ်သရၣ်ရၢမၤကွၢ်အီၤဒီးတဲဒၣ် နလံၤဖိနၤန့ၣ် ဟးတသ့နီတဘျီလၢၤဘၣ်. အဝဲဒၣ်န့ၣ်မ့ၢ်ဒၣ်တၢ်ဝံတၢ်နါသ့ၣ်တဖၣ်န့ၣ် မၤဟးဂီၤ လံၤဖိတဂၤအံၤ ဒ်သိးဟးသုတသ့ ဖဲအိၣ်ဖျဲၣ်အဆၢကတီၢ်န့ၣ်လီၤ. အဃိဒီးအဖံလၢအမံၤလၢမ့ၢ် Cynthia အဝဲဒၣ်မ့ၢ်မိၢ်တဂၤ ဖံတဂၤလၢအပှဲၤလၢတၢ်စူၢ်တၢ်နာ် အဃိဒီးအဝဲဒၣ် ဖီၣ်ဃာ်အလံၤဖိတဂၤအံၤအခီၣ် ဒီးကိးမုၢ်နံၤဒဲးန့ၣ် အဝဲဒၣ်ထုကဖၣ်လၢကစၢ်ယ့ၣ်ၡူးခရံာ်အမံၤ လၢအခီၣ်ကဂ့ၤထီၣ်အဂီၢ်လီၤ. In the name of Jesus ထုကဖၣ်လၢကစၢ်ခရံာ်အမံၤ ဒ်သိးအခီၣ်ကဂ့ၤထီၣ်အဂီၢ်လီၤ. တနံၣ်ပှဲၤထီၣ်ဒီး လံၤဖိန့ၣ်အခီၣ်ဂ့ၤထီၣ် ဒီးကသံၣ်သရၣ်သ့ၣ်တဖၣ် ကမၢကမၣ်ဝဲဒိၣ်မးန့ၣ်လီၤ. ပှၤလၢမၤဘျါက့ၤတၢ်န့ၣ်မ့ၢ်ဒၣ်ကစၢ်ခရံာ်, ဒီးလၢကစၢ်ခရံာ်အမံၤအဃိန့ၣ် ဖိသၣ်ဖိလၢ တၢ်ဝံတၢ်နါသ့ၣ်တဖၣ်န့ၣ် မၤဃးအခီၣ်ဒ်သိး ဟးသုတသ့လၢအတၢ်အိၣ်မူအပူၤန့ၣ် ကစၢ်ခရံာ်အမံၤနၤန့ၣ် မၤလီၤပှီၢ်ကွံာ် တၢ်ဝံတၢ်နါသ့ၣ်တဖၣ်အတၢ်ကူၣ်အၢကၠီၣ်သီ, ဒီးကစၢ်ခရံာ်မၤဘျါက့ၤဝဲဒၣ်အမံၤန့ၣ်လီၤ. မံၤယ့ၣ်ၡူးမ့ၢ် ခီဖျိလၢမံၤယ့ၣ်ၡူးအဃိန့ၣ် ပှၤအါဂၤမၤဘျါတၢ်ဆါ, မၤတုၤတံၢ်ထီၣ်က့ၤပှၤမဲာ်ဘျီၣ် ပှၤခီၣ်ဟးဂီၤ, တုၤဟးထီၣ်ကွံာ်ပှၤလၢတၢ်နါဒိအီၤ, ဒီးမၤမူထီၣ်က့ၤပှၤသံသ့ၣ်တဖၣ်ဒၣ်လဲာ်လီၤ. ဖဲရိမ့ၤ 10 အဆၢဖိ 13 န့ၣ် ဃဲဒၣ်, ကယဲၢ်ပှၤလၢကိးထီၣ်ကစၢ်အမံၤန့ၣ် ကတုၤလၢတၢ်အုၣ်က့ၤခီၣ်က့ၤလီၤ. အဃိလၢပတၢ်အိၣ်မူအပူၤန့ၣ် ပမ့ၢ်ကိးထီၣ်ကစၢ်ခရံာ်အမံၤသၢဖျၢၣ်ဒီး ပကဒိးန့ၢ်တၢ်မၤစၢၤတဘျီဃီ ပကတုၤလၢတၢ်အုၣ်က့ၤခီၣ်က့ၤန့ၣ်လီၤ. ယဖးဘၣ်လၢ ပှၤခရံာ်ဖိလၢထံကီၢ်လၢ ဘၣ်တၢ်မၤအၢမၤနးအီၤသ့ၣ်တဖၣ်, ပှၤတရၢန့ၣ် ဘၣ်တၢ်မၤအၢမၤနးအီၤ, မ့ၢ်ဖး မ့ၢ်အိၣ်ဒီး ပှၤမ့ၢ်ထံၣ်လံာ်စီဆှံလၢအပူၤဒၣ်လဲာ်န့ၣ်, လၢအစုပူၤဒၣ်လဲာ်န့ၣ် တၢ်မၤအၢမၤနးအီၤ, တုၤဒၣ်လၢတၢ်မၤသံအီၤသ့ဝဲဒၣ်, မ့ၢ်ဖးလံာ်စီဆှံ ပှၤမ့ၢ်ထံၣ်ဒီး ထံကီၢ်ဒ်န့ၣ်သ့ၣ်တဖၣ်န့ၣ် မၤအၢမၤနးအီၤ, ဘၣ်ဆၣ်အဝဲမ့ၢ်သ့ၣ် မ့ၢ်ကိးထီၣ်ကစၢ်ယ့ၣ်ၡူးခရံာ်မ့ၢ်ဒီး ကစၢ်ခရံာ်မၤပူၤဖျဲးအဝဲမ့ၢ်သ့ၣ် လီၤလိၢ်လီၤလးန့ၣ်လီၤ. တဘျီန့ၣ် မူစလ့ၣ် သးစၢ်တဂၤ ကရၢကရိထီၣ်အသး လၢကထီဒါပှၤခရံာ်ဖိသ့ၣ်တဖၣ်, ကွၢ်ပှၤခရံာ်ဖိတလိၤ, ဒီးကူၣ်အၢကၠီၣ်သီဝဲဒၣ်မနုၤလဲၣ်န့ၣ်, သ့ၣ်ဆၢဖးကတီၢ်လၢတၢ်လီၢ်မတၤ အဝဲလၢအမူစလ့ၣ်ရၢန့ၣ် ကလဲၤဒွဲၣ်လံာ်စီဆှံန့ၣ်လီၤ. ဒီးတုၤမ့ၢ်တၢ်ဆၢကတီၢ်ဘၣ်ဒီး အဝဲသ့ၣ်တဖၣ်န့ၣ်ဟဲဝဲဒၣ် ဒီး လဲၤစိာ်လံာ်စီဆှံ, ဒီး ဆၢကတီၢ်ဘၣ်ဒီး ပှၤခိၣ်န့ၣ်န့ၣ် ယါလီၤအခီၣ် ဒီးယီၢ်လံာ်စီဆှံ, တုၤမ့ၢ်ယီၢ်လံာ်စီဆှံန့ၣ် တၢ်မၤအသးရၢ်ဒ်လဲၣ်န့ၣ်, စးထီၣ်လၢအအီၣ်ပၢ်န့ၣ် တသ့ၣ်ညါမနုၤမးလၢၤဘၣ်, ထုးထီၣ်က့ၤအခီၣ်အီၤတန့ၢ်လၢၤဘၣ်. အဃိဒီးပှၤလၢကွၢ်အီၤသ့ၣ်တဖၣ်န့ၣ် စ့ၢ်ကီးကွၢ်ကမၢကမၣ်, ပှၤတဂၤအံၤမ့ၢ်ဘၣ်မနုၤလဲၣ် ထုးထီၣ် တဂဲၤလၢၤဘၣ်လဲၣ်, ယီၢ်လံာ်စီဆှံဝံၤတဂဲၤလၢၤဘၣ်. ဒီးဖဲန့ၣ်ဒီးအသကိးလၢကဘၣ်တဂၤစ့ၢ်ကီးဟဲ ထုးက့ၤအခီၣ်ဘၣ်ဆၣ်တန့ၢ်ဘၣ်. ဒီးအသကိးန့ၣ်စ့ၢ်ကီး ယီၢ်လံာ်စီဆှံဂၤတဘ့ၣ်လၢတၢ်ပာ်လီၤလၢတၢ်ဖးလၢ်, ဒီးအခီၣ်စ့ၢ်ကီးန့ၣ် ကဲထီၣ်လၢ paralyze ဝဲဒၣ် ဒီးထုးထီၣ်က့ၤအခီၣ်တန့ၢ်လၢၤဘၣ်န့ၣ်လီၤ. ဒီးဖဲန့ၣ်ဒီး အိၣ်ဒ်န့ၣ်ယံာ်ယံာ်ဒီး ပှၤခရံာ်ဖိပိာ်မုၣ်သးပှၢ်တဂၤ ဟဲဆူဝဲမ့ၢ်သ့ၣ်အိၣ်, ဒီးဃဲဒၣ် ထုကဖၣ်လၢကစၢ်ယ့ၣ်ၡူးခရံာ်အမံၤတက့ၢ်, ထုကဖၣ်လၢကစၢ်ယ့ၣ်ၡူးခရံာ်အမံၤတက့ၢ်. ပှၤခံဂၤမ့ၢ်အမူစလ့ၣ်, မူစလ့ၣ်န့ၣ်ဒီး ကပိာ်ကပၤမူစလ့ၣ်သ့ၣ်တဖၣ်စ့ၢ်ကီးအိၣ်ဝဲဒၣ်အါမး, ကဘၣ်ထုကဖၣ်စ့ၢ်ကီးန့ၣ် ကိးဝဲဒၣ်န့ၣ်လီၤ. ဘၣ်ဆၣ်န့ၣ်လၢခံန့ၣ် အဝဲသ့ၣ်ထုကဖၣ်လၢ ယ့ၣ်ၡူးဧၢ, နမ့မ့ၢ်ယ့ၣ်ၡူးနီၢ်နီၢ်ဒီး မၤဘျါက့ၤပှၤတက့ၢ်. ဒီးအဝဲဒၣ်ထုကဖၣ်လၢကစၢ်ယ့ၣ်ၡူးခရံာ်အမံၤအဃိသတးဒီး အခီၣ် အဝဲ 10 ဂၤအခီၣ်န့ၣ် ဘျါက့ၤတဘျီဃီ, ဒီးထုးထီၣ်က့ၤဝဲဒၣ်န့ၣ်န့ၣ်လီၤ. အဃိဝဲ ပဝဲ မူးစလ့ၣ်ဒီးမးမ့ၢ်သူဝဲဒၣ်မ့ၢ်န့ၣ် ဒီးလၢခံဝဲမ့ၢ်တကဲလီၤက့ၤပှၤခရံာ်ဖိဒီး, ပဝဲပှၤခရံာ်ဖိသ့ၣ်တဖၣ် လၢပနာ်ကစၢ်ခရံာ်န့ၣ်န့ၣ် ပမ့ၢ်ကိးထီၣ်ကစၢ်ယ့ၣ်ၡူးခရံာ်အမံၤဒီး ကစၢ်ယ့ၣ်ၡူးခရံာ် ကမၤစၢၤပှၤဃါပနၢ်န့ၣ်လီၤ. ပှၤခရံာ်ဖိ လၢဘၣ်တၢ်မၤအၢမၤနးအီၤသ့ၣ်တဖၣ်န့ၣ် တနီၤနီၤန့ၣ် တၢ်ပျၢ်ထီအီၤဆီၣ်ထိ, ဘၣ်ဆၣ်ကစၢ်ခရံာ်ဟဲမၤဘျါက့ၤအီၤ အပူၤလီၤလၢ တၢ်ပျၢ်ထီအီၤသ့ၣ်တဖၣ်န့ၣ် ဘျါဆၢဆ့, တနီၤနီၤန့ၣ် တၢ်လဲၤစၢဃာ်အီၤလၢ မံယထါသၣ်လါ, လ့ၣ်မ့ၣ်အူသၣ်လါ, ဒ်သိး လ့ၣ်မ့ၣ်အူကတံၢ်အီၤ, ဘၣ်ဆၣ်တုၤမ့ၢ်လ့ၣ်မ့ၣ်အူဟဲဒီး ကစၢ်ခရံာ်ဟဲလီၣ်ဖျါထီၣ်အသးဒီး လ့ၣ်မ့ၣ်အူအိၣ်ကတီၢ်, ဒီးတတံၢ်ဘၣ် အဝဲမ့ၢ်တအိၣ်ဝဲဒၣ်န့ၣ်လီၤ. တနီၤနီၤန့ၣ် ပှၤဆှၢအီၤလၢမ့ၣ်အူဘၣ်ဆၣ် မ့ၣ်အူအီၣ်အီၤတန့ၢ်ဘၣ်. တနီၤနီၤန့ၣ် ပှၤကွံာ်အီၤလၢလၢၢ်, ဘၣ်ဆၣ်န့ၣ် လၢၢ်တဘၣ် အဝဲမ့ၢ်တဘၣ် လၢၢ်လီၤကဘူၣ်ဝဲဒၣ်, လၢၢ်မ့တမ့ၢ်လၢလၢၢ်လီၤတဲာ်လၢ အဝဲမ့ၢ်တအကပၤ, မၤသးဒ်သိးတၢ်ဒုးခီၣ်အသးဒ်န့ၣ်အိၣ်ဝဲဒၣ်လီၤ. တနီၤနီၤန့ၣ် တၢ်တ့ၢ်လီၤလၢ တၢ်ဖးထီအလိၤ, ဘၣ်ဆၣ်တသံဝဲဒၣ် အိၣ်ဝဲဒၣ်န့ၣ်လီၤ. ပှၤခရံာ်ဖိတနီၤနီၤ တၢ်ခူၣ်လီၤလၢမုၢ်ခိၣ် တၢ်ပာ်ဖျါထဲအခိၣ် ဒီနံၣ်ညါဘၣ်ဆၣ် တသံဘၣ်လၢခံဒီး ပူၤဖျဲးဝဲဒၣ်အိၣ်ဝဲဒၣ်န့ၣ်လီၤ. အဝဲန့ၣ်ပာ်ဖျါဝဲဒၣ်လၢကစၢ်ယ့ၣ်ၡူးခရံာ်မ့ၢ်ကစၢ်တဂၤလၢအမူ ဒီးအုၣ်က့ၤခီၣ်က့ၤပှၤသ့န့ၣ်လီၤ. အဃိပဝဲဒၣ်ပှၤခရံာ်ဖိသ့ၣ်တဖၣ် မ်ပကသူ ကစၢ်ယ့ၣ်ၡူးခရံာ်အမံၤလၢပတၢ်အိၣ်မူအပူၤ ဒ်သိးပကမ့ၢ်ပှၤသ့ၣ်တဖၣ်လၢအမၤနၢၤတၢ်လၢပတၢ်အိၣ်မူအပူၤန့ၣ်တက့ၢ်. တၢ်ကတိၤ လွံၢ်ဖျၢၣ်တဖျၢၣ်လၢ အဒုးဃ့ၢ် မုၣ်ကီၤလံၢ်ဒီးအခ့အပှၤ, လၢမုၣ်ကီၤလံၢ်ဒီးအခ့အပှၤသ့ၣ်တဖၣ်ပျံၤန့ၣ် မ့ၢ်ဝဲဒၣ် တၢ်ဟ့ၣ်လီၤတၢ်ကလုၢ်န့ၣ်လီၤ. Comment န့ၣ်လီၤ. အဝဲဒၣ်န့ၣ် မ့ၢ်ဒၣ်ပကစၢ်သးဘိယ့ၣ်ၡူးခရံာ် ဟ့ၣ်ပှၤ တၢ်စိတၢ်ကမီၤ ဒ်သိး ပမ့ၢ်ဟ့ၣ်လီၤအကလုၢ်လၢအမံၤအဃိန့ၣ် ပကမ့ၢ်ပှၤသ့ၣ်တဖၣ်လၢမၤနၢၤတၢ်န့ၣ်လီၤ. မၢ်ကူး 10 အဆၢဖိ 17 တုၤလၢ 18, ပှၤလၢစူၢ်က့ၤနာ်က့ၤတၢ်တဖၣ်န့ၣ် တၢ်ပနီၣ်တဖၣ်ကမၤအသးလၢအီၤဒ်အံၤ, ခီထီၣ်ကွံာ်တၢ်နါလၢယမံၤ, ကကတိၤတၢ်လၢပျ့ၤအသီ, ကအံးထီၣ်ဂုၢ်ဧိၤဒၣ်ဧိၤ, ဒီးမ့ၢ်အီတၢ်မူၤသံ, ဘၣ်ဆၣ်ဒီးတဘၣ်ဘၣ်တၢ်နီတမံၤဘၣ်. ကပာ်ထီၣ်အစုလၢပှၤဆူးပှၤဆါတဖၣ်အလိၤ, ဒီးကဘျါက့ၤဝဲလီၤ. အဝဲန့ၣ်န့ၣ်မ့ၢ်ဒၣ်ကစၢ်ခရံာ်ဟ့ၣ်ပှၤ တၢ်စိတၢ်ကမီၤလီၤ. တၢ်တဲဒၣ်တၢ်ထုကဖၣ်န့ၣ် အိၣ်ဝဲဒၣ်ခံကလုာ်, တၢတကလုာ်န့ၣ် petition, ဒ်ပသ့ၣ်ညါအသိး, ပမ့ၢ်ထုကဖၣ်န့ၣ် ကစၢ်ဧၢ မၤစၢၤဘၣ်ပှၤ, မၤစၢၤဘၣ်ယၤ, မၤစၢၤဘၣ်ယဟံၣ်ဖိဃီဖိ, မၤစၢၤဘၣ်ပှၤဆူးပှၤဆါသ့ၣ်တဖၣ်, မၤစၢၤဘၣ်ပှၤလၢလိၣ်တၢ်မၤစၢၤ, ပှၤလၢ ဘၣ်ကီဘၣ်ခဲသ့ၣ်တဖၣ်, အဝဲန့ၣ်ကိးလၢ petition, ပသကွံာ်ညါဒၣ်ဆူပဂီၢ်မ့ၢ်ဂ့ၤ, ဆူပှၤလၢလိၣ်တၢ်မၤစၢၤအဂီၢ်မ့ၢ်ဂ့ၤန့ၣ်လီၤ. တၢ်ထုကဖၣ်အဂၤခံမျိုးတမျိုးန့ၣ် မ့ၢ်ဒၣ် comment လၢတၢ်ဟ့ၣ်လီၤအကလုၢ်န့ၣ်လီၤ. အဃိမုၢ်ဂၢၢ်ဒ်ပတဲတ့ၢ်လံအသိး, ကစၢ်ယွၤဟ့ၣ်ပှၤတၢ်စိတၢ်ကမီၤလၢ ပမ့ၢ်ဟ့ၣ်လီၤပကလုၢ်သၢဖျၢၣ်ဒီးတၢ်ဝံတၢ်နါသ့ၣ်တဖၣ်, တၢ်ဆူးတၢ်ဆါသ့ၣ်တဖၣ်ဒၣ်လဲာ်န့ၣ်, ပမၤဘျါက့ၤဝဲဒၣ်သ့န့ၣ်လီၤ. ပမ့ၢ်အီတၢ်မူၤသံး, ပမ့ၢ်အီအဆံး ဘၣ်ဆၣ်န့ၣ် ပတဘၣ်မနုၤမးဘၣ်. မူးစလ့ၣ်ပိာ်မုၣ်တဂၤမၤန့ၢ် cancer တၢ်ဆါ, ဒီးအဝဲဒၣ်ကသံပူၤထီၣ်အံၤ, ဘၣ်ဆၣ်လၢခံန့ၣ်သ့ၣ်နီၣ်ထီၣ်လၢပှၤလၢမၤသကိးတၢ်ဒီးပှၤခရံာ်ဖိမုၣ်အိၣ်ဝဲဒၣ်တဂၤ, ဒီးလဲၤဒၣ်လၢပှၤခရံာ်ဖိမုၣ်န့ၣ်အအိၣ်ဒီး, ပှၤခရံာ်ဖိမုၣ်န့ၣ် ထုကဖၣ်လၢအဂီၢ်, ဒီးထုကဖၣ်လၢအဂီၢ်အဃိဒီး အဝဲဒၣ်ဘျါက့ၤ, ဘျါက့ၤဒီးအဝဲဒၣ်ကဲထီၣ်ယဲဝဲဒၣ်ပှၤခရံာ်ဖိန့ၣ်လီၤ. ဒီးခီဖျိလၢကဲထီၣ်ပှၤခရံာ်ဖိအဃိသတးဒီး အဟံၣ်ဖိဃီဖိလၢန့ၣ် သးဖျိးတဘၣ်သးဘၣ် ကူၣ်အၢကၠီၣ်သီ, လၢတၢ်ကူၣ်အၢကၠီၣ်သီအကျါန့ၣ် လၢအဝဲဒၣ် တနံၤန့ၣ်ကအီၣ်တၢ်အီၣ်အခါန့ၣ် အဟံၣ်ဖိဃီဖိတဂၤတၢနုာ်ဝဲဒၣ် poison စုၣ်လၢတၢ်အီၣ်အကျါန့ၣ်လီၤ. မူးစလ့ၣ်မုၣ်လၢကဲထီၣ်ပှၤခရံာ်ဖိန့ၣ် ကစၢ်ခရံာ်ဒုးသ့ၣ်ညါအီၤလၢတၢ်အီၣ်အကျါန့ၣ်အိၣ်လၢစုၣ်န့ၣ်လီၤ. ဒီးအဝဲဒၣ်ทูลကစၢ်ခရံာ် ယဘၣ်မၤဒ်လဲၣ်, မ့မ့ၢ်ယဘၣ်မၤဒ်လဲၣ်. ဒီးကစၢ်ခရံာ်တဲအီၤ အီၣ်စ့ၢ်ကီးဒီး, ဒီးအဃိဒီးအဝဲဒၣ်အီၣ်ဝဲဒၣ်, အီၣ်အတၢ်အီၣ်လၢအိၣ်ဒီးစုၣ်, မ့ၢ်အီၣ်ဝဲဒၣ်ကသံလီၤဘၣ်ဆၣ်, အဝဲဒၣ်အီၣ်ဝဲဒၣ်ဒီးတဘၣ်နီတမံၤဘၣ်. ကစၢ်ယ့ၣ်ၡူးခရံာ်တြီဆၢ တၢ်အီၣ်တၢ်အီလၢအိၣ်လၢစုၣ်အဃိဒီး တကဲထီၣ်တၢ်ကိၢ်တၢ်ဂီၤလၢ တၢ်ကီတၢ်ခဲလၢ Muslim လၢကဲထီၣ်ပှၤခရံာ်ဖိအဂီၢ်ဘၣ်န့ၣ်လီၤ. တၢ်တဲဒၣ် ပိာ်မုၣ်တဂၤအမံၤအိၣ်လၢ Beatrix, အဝဲဒၣ်မ့ၢ် nurse, အဝဲဒၣ်အိၣ်ဒီးအဖိခွါတဂၤ, ဖိခွါတဂၤအိၣ်သ့ဆူၣ်ဒိၣ်မး စးထီၣ်လၢ 17 နံၣ် တုၤလၢ အနံၣ် 33 နံၣ်အတီၢ်ပူၤန့ၣ် အဝဲထုကဖၣ်လၢအဖိခွါအံၤအဂီၢ်, အဖိခွါအံၤအိၣ်သ့ဆူၣ်အဃိသတးဒီး လီၤဖးဒီးအဖိအမါ တနံၤန့ၣ် Beatrix လဲၤထီၣ်ဘၣ်တၢ်မၤလိ, မၤန့ၢ် idea အသီတခါ လၢ မ့ၢ်ယထုကဖၣ်လၢအဖိအဂီၢ်န့ၣ် ကဘၣ်သူဝဲဒၣ် comment, ကဘၣ်ဟ့ၣ်လီၤအကလုၢ် လၢအဖိကဘျါက့ၤအဂီၢ်, အဃိဒီး အဝဲဒၣ် အနံၣ် 30, ဘၣ်ထုကဖၣ် 13 နံၣ် တၢ်လီၤဆီတအိၣ် ဖိဒၣ်အိၣ်သူၣ်ထီဘိလီၤ. အဝဲဒၣ်ဟဲက့ၤဒီးထုကဖၣ်ဝဲဒၣ် ဟ့ၣ်လီၤအကလုၢ်လၢ အဖိခွါအံၤန့ၣ် ကဘျါက့ၤလၢ တၢ်အိၣ်သံး, တၢ်အဲၣ်ဒိးအိၣ်သံးသ့ၣ်တဖၣ် သုတအိၣ်လၢအပူၤ, တၢ်လၢအတြီဆၢ ဖိခွါတဂၤအံၤလၢ ဟ့ၣ်ဆူၣ်ထီၣ်အဂံၢ်ဘါလၢကအိၣ်သံးထီဘိ, တၢ်အၢတၢ်သီအက့ၢ်အဂီၤသ့ၣ်တဖၣ်အံၤန့ၣ် ကဟးဂီၤကလီၤပှီၢ်, အဝဲဒၣ်ထုကဖၣ်, အဝဲဒၣ် comment ဝဲဒၣ် လၢတနွံအတီၢ်ပူၤန့ၣ် အဖိခွါ ဟဲလီၣ်ဖျါထီၣ်အသးဒီးတဲအီၤလၢ ယတအဲၣ်ဒိးအိၣ်သံးနီတစဲးလၢၤဘၣ်မး. ဖိတဂၤလၢ 13 နံၣ် ဖၠါသံတန့ၢ်, ခီဖျိလၢ မိၢ်တဂၤအံၤ ထုကဖၣ်လၢအဂီၢ်လၢတနွံအတီၢ်ပူၤ comment ဟ့ၣ်လီၤအကလုၢ် လၢ တၢ်အိၣ်သံးအဖီခိၣ်ဒီး ဖိခွါတဂၤန့ၣ်န့ၣ် တၢ်အိၣ်မူဆီတကလဲၤက့ၤအသးဒီး တအိၣ်သံးနီတဘျီလၢၤဘၣ်ဒီး ကဲထီၣ်က့ၤ ပှၤဂ့ၤပှၤဘၣ် ကဲထီၣ်က့ၤဝဲဒၣ်သဲးထီၣ်လၢတၢ်အိၣ်ဖှိၣ်ပူၤ, ဒီးလၢခံန့ၣ် ဆီဟံၣ်ဆီဃီကဒီး တၢ်သူၣ်ထီၣ်ဘၣ်ခရံာ်ဖိဟံၣ်ဖိဃီဖိလၢ အမုၢ်အပၢန့ၣ်လီၤ. တၢ်တဲဒၣ်တၢ်အိၣ်ဖှိၣ်သရၣ်တဂၤအမံၤလၢ Augustine, အဝဲဒၣ်အတၢ်အိၣ်ဖှိၣ်ဖိအဂီၢ် 70 ဖိလီၤ. အတၢ်အိၣ်ဖှိၣ်ဖိနီၣ်ဂံၢ်အိၣ်ဒၣ်အဂၤ 50 လီၤခဲဒၣ်. ဒီးလၢ 15 နံၣ်အတီၢ်ပူၤန့ၣ် တၢ်အိၣ်ဖှိၣ်ဖိနီၣ်ဂံၢ်တအါထီၣ်နီတဂၤဘၣ်, အိၣ်ဒၣ်အဂၤ 50 လီၢ်လီၢ်, အဂၤ 50 လီၢ်လီၢ်န့ၣ်လီၤ. အဝဲဒၣ်ဒုၣ်တၢ်အီၣ်တၢ်အီထုကဖၣ်ဘၣ်ဆၣ်န့ၣ် တၢ်လီၤဆီတမၤအသးလၢအဝဲအဂီၢ်ဒီးလၢဟံၣ် အတၢ်အိၣ်ဖှိၣ်အဂီၢ်ဘၣ်န့ၣ်လီၤ. တနၤန့ၣ် အဝဲဒၣ်လဲၤထီၣ်ဆူ သရိာ်အခိၣ်ဒုး, ဒီးအဝဲဒၣ်ဟ့ၣ်လီၤအကလုၢ်, ထုကဖၣ် ခီဖျိလၢဟ့ၣ်လီၤအကလုၢ် လၢတၢ်ခံးတၢ်နၤအစိကမီၤသ့ၣ်တဖၣ်လၢ အမၤတံာ်တာ်အတၢ်အိၣ်ဖှိၣ်, အမၤတံာ်တာ်အဝ့ၢ်, အမၤတံာ်တာ်အကျဲ, အမၤတံာ်တာ်အတၢ်အိၣ်တၢ်ဆိးအလီၢ်သ့ၣ်တဖၣ် ကလီၤပှီၢ်ကွံာ်, အဝဲဒၣ်ထုကဖၣ် လၢတၢ်လၢအစၢဃာ်အဝဲသ့ၣ် ကထူၣ်ဖျဲးကွံာ်, အဝဲဒၣ်ထုကဖၣ်ဝဲဒၣ်အကလုာ်ကလုာ်လၢ 3 နၣ်ရံၣ်အတီၢ်ပူၤ, ဒီးတၢ်တဲဒၣ်လၢ 3 နံၣ်အတီၢ်ပူၤန့ၣ် တၢ် Pastor Augustine အတၢ်အိၣ်ဖှိၣ်ဖိအါထီၣ်ဝဲဒၣ်လၢ 1500 ဂၤ, ဒီးသူၣ်ထီၣ်ဘၣ်တၢ်အိၣ်ဖှိၣ် 15 ဖှိၣ်လၢ 7 နံၣ်အတီၢ်ပူၤန့ၣ်လီၤ. အဃိန့ၣ် comment အံၤန့ၣ် ပမ့ၢ်သူအီၤဒီး ပမၤလီၤပှီၢ် မုၣ်ကီၤလံၢ်အတအိၣ်တၢ်သ့ၣ်တဖၣ်သ့ဝဲဒၣ်န့ၣ်လီၤ. ဖဲ 2 ကရံၣ်သူး 10 အဆၢဖိ 4, အဂ့ၢ်ဒ်အံၤ, ပဒုးတၢ်အစုကဝဲၤတဖၣ်န့ၣ် တဘၣ်ဃးဘၣ်ဒီးတၢ်ဖံးတၢ်ညၣ်ဘၣ်. မ့ၢ်တၢ်စိတၢ်ကမီၤလၢယွၤအပူၤ, ဒုးအမၤလီၤပှီၢ်တိာ်အဒိၣ်အထီတဖၣ်လီၤ. ဒုးမၤလီၤပှီၢ်တိာ်ဒိၣ်ထီတဖၣ် to demolish strongholds. အဃိန့ၣ် တိာ်ဒိၣ်ထီသ့ၣ်တဖၣ်န့ၣ် မ့ၢ်အိၣ်လၢပဝဲပပူၤဧါ, မ့ၢ်အိၣ်ဝဲဒၣ်လၢ ပယါကွဲးအပူၤဧါ, လၢပဝ့ၢ်အပူၤဧါ, ပမုၣ်ကီၤလံၢ်အစိကမီၤသ့ၣ်တဖၣ်မး, တၢ်ဖးဖီအစိကမီၤသ့ၣ်တဖၣ် မ့ၢ်မၤနၢၤပှၤ, မ့ၢ်မၤနၢၤ ပဟံၣ်ပဃီ, မ့ၢ်မၤနၢၤ ပတၢ်အိၣ်တၢ်ဆိးအလီၢ်, မ့ၢ်မၤနၢၤပယါကွဲးပဝ့ၢ်, ပ ထံပကီၢ်သၢဖျၢၣ်ဒီး ပမ့ၢ်ထုကဖၣ် ပမ့ၢ် comment အီၤလၢ ကစၢ်ယွၤအပူၤန့ၣ် တအိၣ်အဒိၣ်အထီသ့ၣ်တဖၣ်န့ၣ်န့ၣ် လီၤပှီၢ်ကွံာ်ဝဲဒၣ်သ့, ဒ်သိး Pastor Augustine အဝဲဒၣ် comment ဒၣ်လၢတအိၣ်သ့ၣ်တဖၣ်လၢအိၣ်လၢ ဝဲမုၢ်သံၣ်အသိးကျါ ကလီၤပှီၢ်အသိးဒီး တၢ်အိၣ်ဖှိၣ်ဖိလၢအိၣ် 50 န့ၣ် အါထီၣ်တုၤလၢ 1500, ဒီးသူၣ်လီၤအါထီၣ်ဘၣ် new churches 15 ဖျၢၣ်လၢ 7 နံၣ်အတီၢ်ပူၤသ့ဝဲဒၣ်န့ၣ်လီၤ. မ်ပကမ့ၢ်ပှၤသ့ၣ်တဖၣ်လၢ အသူတၢ်ကတိၤ, ပက comment, ပကအ့ၣ်လီၤအကလုၢ် ဒ်သိးမုၣ်ကီၤလံၢ်ဒီးအစိကမီၤသ့ၣ်တဖၣ် မၤအၢမၤနးပှၤသုတသ့, ဒီးပကမၤဟးဂီၤဝဲမုၢ်သံၣ်သ့ၣ်တဖၣ်တက့ၢ်. တၢ်ကတိၤယဲၢ်ဖျၢၣ်တဖျၢၣ်လၢမုၣ်ကီၤလံၢ်ဒီးအစိကမီၤ တံၤသကိးသ့ၣ်တဖၣ်ပျံၤဝဲဒၣ်န့ၣ် မ့ၢ်ဒၣ် အၤမ့ၣ်လီၤမး, Amen န့ၣ်လီၤ. တၢ်လၢအၤမ့ၣ်န့ၣ် အၤမ့ၣ်န့ၣ်မ့ၢ်ဒၣ်ကစၢ်ယ့ၣ်ၡူးခရံာ်လီၤ. ပဝဲပှၤခရံာ်ဖိသ့ၣ်တဖၣ်န့ၣ် ပသ့ၣ်ညါနၢ်ပၢၢ်ဒ်မ့ၢ်ပထုကဖၣ်မ့ၢ်ဝံၤဒီး အၤမ့ၣ်, အၤမ့ၣ်စံးနၤန့ၣ် မ့ၢ်ဒၣ်မ်အလၢထီၣ်ပှဲၤထီၣ်တက့ၢ်. အၤမ့ၣ် မ့ၢ်ကစၢ်ခရံာ်စံးတၢ်န့ၣ် ပထံၣ်ဘၣ်ဖဲလီၣ်ဖျါ 3 အဆၢဖိ 14, ဒီးကွဲးန့ၢ်တၢ်အိၣ်ဖှိၣ်လၢလီၤဒံကံအကလူး တၢ်အၤမ့ၣ်, ပှၤအုၣ်အသးအကလုၢ်အတီ, ပှၤအုၣ်အသးအကလုၢ်အတီအလိၤ, တၢ်အခီၣ်ထံးလၢယွၤတ့လီၤတၢ်တဂၤန့ၣ် စံးတၢ်ဒ်အံၤ. အခီပညီန့ၣ် ကစၢ်ခရံာ်စံးတၢ်ဒ်အံၤ, ဆူလီၤဒံကံတၢ်အိၣ်ဖှိၣ်န့ၣ်, နမ့ၢ်တၢ်အိၣ်ဖှိၣ်လၢခုၣ်အီၤတကုာ်ကိၢ်အီၤတကိၢ်, မ်တၢ်လၢယအဲၣ်ဒိးတဲန့ၣ် ဖဲ 3:14 ဖဲဒၣ် တၢ်အၤမ့ၣ်, အၤမ့ၣ်န့ၣ်မ့ၢ်ဒၣ်ကစၢ်ယ့ၣ်ၡူးခရံာ်န့ၣ်လီၤ. အဃိ တၢ်လၢမုၣ်ကီၤလံၢ်ပျံၤန့ၣ် မ့ၢ်ဒၣ်ကစၢ်ယ့ၣ်ၡူးခရံာ်န့ၣ်လီၤ. အၤမ့ၣ်အခီပညီန့ၣ် let it be established, let it be sealed, let it be done, done. မ်လၢထီၣ်ပှဲၤထီၣ်တက့ၢ်. မ်ကဘၣ်တၢ်စၢဃာ်အီၤတက့ၢ်. Seal စံးတၢ်န့ၣ် ချိတ်ပိတ်ဃာ်အီၤ, တၢ်တခါလၢနချိတ်ပိတ်အီၤန့ၣ် မ့ၢ်တၢ်လၢအကါဒိၣ်, တၢ်လၢနအိးထီၣ်က့ၤအီၤ, ကါဒိၣ်ဒီး နအိးထီၣ်က့ၤအီၤတန့ၢ်, နမ့ၢ်အိးထီၣ်အီၤန့ၣ် နဘၣ်အိးထီၣ်, နဘၣ်ပာ်လုၢ်ပာ်ပှ့ၤအီၤ, let it be done. မ်လၢထီၣ်ပှဲၤထီၣ်တက့ၢ်မး. ပထံၣ်ဘၣ်လီၤပှၤတနီၤနီၤ ပမ့ၢ်ဆိၣ်ဂ့ၤအီၤ မ်ကစၢ်ယွၤဆိၣ်ဂ့ၤနၤ, မ်ကစၢ်ယွၤ မၤပျုၤနၤလၢတၢ်အါမံၤ, ဒီးအဝဲမ့ၢ်သ့ၣ်တဲဒၣ်အၤမ့ၣ်, တဲက့ၤပှၤအၤမ့ၣ်, မ်အခီပညီန့ၣ် အဲၣ်ဒိးတဲဒၣ်မ်တၢ်လၢထီၣ်ပှဲၤထီၣ်, ဒ်နဆိၣ်ဂ့ၤပှၤအသိးန့ၣ် မ်တၢ်လၢထီၣ်ပှဲၤထီၣ်တက့ၢ်. မ်တၢ်အိၣ်ဖှိၣ်တနီၤနီၤ, တၢ်အိၣ်ဖှိၣ်ဖိတနီၤနီၤ ပမ့ၢ်ဆိၣ်ဂ့ၤအီၤဒီး အဝဲမ့ၢ်သ့ၣ်တဲက့ၤပှၤအၤမ့ၣ်န့ၣ်လီၤ. အဃိဒီးအၤမ့ၣ်မ့ၢ်တၢ်ကတိၤလၢအလုၢ်ဒိၣ်ပှ့ၤဒိၣ်တခါ, ဒီးမ့ၢ်တၢ်တခါလၢ တမ့ၢ် ပကဘၣ် ချိတ်ပိတ်ဃာ် တၢ်လၢပဃ့ဝဲဒၣ်, ပမ့ၢ်ချိတ်ပိတ်ဃာ်အီၤတဖျၢၣ်ဒီး ကစၢ်ခရံာ်ကမၤလၢပှဲၤ တၢ်လၢပဃ့သ့ၣ်တဖၣ်န့ၣ်လီၤ. တၢ်တဲဒၣ်ပှၤတဂၤအမံၤလၢ Joseph, ပှၤဝဲန့ၣ်န့ၣ် မ့ၢ်ပှၤတဂၤလၢဒိၣ်တၢ်ဂ့ၤ, အိၣ်လၢတၢ်ဖံးတၢ်မၤလၢအဂ့ၤ, ဘၣ်ဆၣ်န့ၣ် အမါတအိၣ်, အမါတအိၣ်စံးတၢ်န့ၣ် မ့ၢ်လၢ တဘျီန့ၣ် တၢ်နါမုၣ်တဂၤ witch အဝဲဒၣ်ဟဲဆူအအိၣ်, ဒီး introduce အီၤ ဒုးသ့ၣ်ညါအီၤလၢ ဒီပုၢ်ဝဲၢ်မုၣ် ဒ်သိးကအဲၣ်လိာ်အသး ကဖျီအသး, ဘၣ်ဆၣ်န့ၣ် ပှၤ Joseph န့ၣ် တအဲၣ်တၢ်နါမုၣ်န့ၣ် အဒီပုၢ်ဝဲၢ်မုၣ်အဃိ ဂ့ၢ်လိာ်ဝဲအဃိန့ၣ် witch အဝဲန့ၣ် မၤဒ်သိး Joseph အမါတအိၣ်အဂီၢ်လီၤ. ဘၣ်ဆၣ်န့ၣ် Joseph အဝဲဒၣ် ဒ်ပှၤဟီၣ်ခိၣ်ဖိအသိးန့ၣ် အဲၣ်ဒိး သးသမူတံၤသကိး, အဃိန့ၣ်လၢ 6 နံၣ်အတီၢ်ပူၤန့ၣ် ဃုဝဲဒၣ်ဘၣ်ဆၣ်န့ၣ်တန့ၢ်ဘၣ်, မ့ၢ်လၢမုၣ်ကီၤလံၢ်အစိကမီၤတြီဃာ်ဝဲဒၣ်အဃိန့ၣ်လီၤ. အဃိဒီးအဝဲဒၣ်လၢခံန့ၣ် ထုကဖၣ်ဝဲဒၣ်လၢ ကဒိးန့ၢ်ဘၣ်အသးသမူတံၤသကိး sealing power မး, ခီပညီန့ၣ် တစ့ယဲၢ်ဝဲဒၣ် လၢကစၢ်ခရံာ်အမံၤဒီး အဝဲဒၣ်ထုကဖၣ်ဝဲဒၣ်, အဃိန့ၣ် ခီဖျိလၢ ဒ်သိးကန့ၢ်ဘၣ်သးသမူတံၤသကိး, အဃိဒီးတၢ်လၢအတြီသ့ၣ်တဖၣ်န့ၣ် ဟးဂီၤဝဲဒၣ်လၢတၢ်ထုကဖၣ် sealing power အဃိဒီးလၢတနံၣ်အတီၢ်ပူၤန့ၣ် 4 လါအတီၢ်ပူၤန့ၣ် အဝဲဒၣ်ထံၣ်န့ၢ်သးသမူတံၤသကိး ဒီးလၢတနံၣ်အတီၢ်ပူၤန့ၣ် ဝဲဒၣ်ဖျီမးအသးန့ၣ်လီၤ. အဃိဒီးတၢ်လၢပဘိးဘၣ်သ့ၣ်ညါ လၢပတၢ်ထုကဖၣ်န့ၣ် ပမ့ၢ်တစယဲးဃာ်အီၤသၢဖျၢၣ်ဒီး ပတၢ်ထုကဖၣ်န့ၣ် ကလၢထီၣ်ပှဲၤဒီးလီၤ. အတဲဒၣ်သးပှၢ်ဒိၣ်ဝဲဒၣ်တဂၤလၢတၢ်အိၣ်ဖှိၣ်ပူၤ, အဝဲဒၣ်လၢအနံၣ် 20 ဆံတီၢ်ပူၤန့ၣ် ထုကဖၣ်ဒ်သိးတၢ်ဖံးတၢ်မၤ ကဒိၣ်ထီၣ်လဲၢ်ထီၣ်ဂုၤထီၣ်ပသီထီၣ်, ဘၣ်ဆၣ်န့ၣ်တၢ်တဲဒၣ်လၢ အဝဲဒၣ်လၢ လီၤစၢၤဝဲဒၣ်လၢ fourth generation အပူၤ, လၢအပူၤကွံာ်န့ၣ် မုၣ်ကီၤလံၢ်တြီဃာ်ဒ်သိးအတၢ်ဖံးတၢ်မၤသုတဒိၣ်ထီၣ်လဲၢ်ထီၣ်ဂုၤထီၣ်ပသီထီၣ်, ဘၣ်ဆၣ်ခီဖျိဝဲဒၣ်ထုကဖၣ်ဝဲဒၣ်လၢ seal, amen, တစဲးယဲးဝဲဒၣ်, တစဲးယဲးထုကဖၣ် လၢ အတၢ်ဖံးတၢ်မၤကဒိၣ်ထီၣ်လဲၢ်ထီၣ်ဂုၤထီၣ်ပသီထီၣ်အဃိဒီး လၢဃိလါတီၢ်ပူၤန့ၣ် အတၢ်ဖံးတၢ်မၤဒိၣ်ထီၣ်လဲၢ်ထီၣ်ဝဲဒၣ်န့ၣ်လီၤ. အဃိပဘၣ်မ့ၢ် ပဘၣ်ထုကဖၣ်လၢ တၢ်လၢပထုကဖၣ်န့ၣ် ပကဘၣ်ဆီၣ်ထွဲလၢမ့ၢ်မ်လၢထီၣ်ပှဲၤထီၣ်တက့ၢ်. န့ၣ်လီၤ. ဝံၤန့ၣ်ဒီးကစၢ်ခရံာ်ကမၤလၢပှဲၤပတၢ်ထုကဖၣ်န့ၣ်လီၤ. အဃိဒီး လၢနံၣ်သီလါသီအံၤန့ၣ် ပကဘၣ်သ့ၣ်ညါလၢ ပဝဲဒၣ်ပှၤခရံာ်ဖိသ့ၣ်တဖၣ်န့ၣ် ပဘၣ်ပဒုးတၢ်န့ၣ် တမ့ၢ်ထဲလၢနီၢ်ခိနီၢ်ခီဘၣ်, မ့မ့ၢ်တခီ ပဒုးတၢ်န့ၣ်လၢ သူၣ်လၢသးတခီ, ဒီးမုၣ်ကီၤလံၢ်န့ၣ် ဃုဝဲဒၣ်ဒ်သိးကမၤဟးဂီၤပှၤ လၢတၢ်ကိးမံၤဒဲးန့ၣ်လီၤ. ဘၣ်ဆၣ်ပမ့ၢ်သူတၢ်ကတိၤယဲၢ်ဖျၢၣ်လၢမ့ၢ်ခရံာ်အသွံၣ်, မ်ခရံာ်အသွံၣ်ကးဘၢပှၤ, မ်ခရံာ်အသွံၣ်မၤဘျါပှၤ, သဒိသဒါပှၤသၢဖျၢၣ်ဒီး ပကမၤနၢၤတၢ်လၢပတၢ်အိၣ်မူဝဲပူၤန့ၣ်လီၤ. ပမ့ၢ်ပျဲ သးစီဆှံ ကစၢ်အီၣ်ပှၤလၢပပူၤ, ပမ့ၢ်ထုကဖၣ်လၢသးစီဆှံ ကတဒီတဒါပဟံၣ်, ကတဒီတဒါပတၢ်အိၣ်တၢ်ဆိးအလီၢ်, သးစီဆှံကစၢ်ကအီၣ်ဝဲဒၣ်လၢပပူၤသၢဖျၢၣ်ဒီး ပကမ့ၢ်ပှၤလၢအမၤနၢၤတၢ်န့ၣ်လီၤ. ပမ့ၢ်သူကစၢ်ယ့ၣ်ၡူးခရံာ်အမံၤ လၢပတၢ်အိၣ်မူဝဲအပူၤသၢဖျၢၣ်ဒီး ပကမ့ၢ်ပှၤသ့ၣ်တဖၣ်လၢအမၤနၢၤတၢ်ထီဘိ လၢပတၢ်အိၣ်မူဝဲအပူၤ မုၣ်ကီၤလံၢ်ဒီးအခ့အပှၤမၤနၢၤပှၤတမံၤန့ၣ်ဘၣ်န့ၣ်လီၤ. ပမ့ၢ်ဟ့ၣ်လီၤပကလုၢ်မ့ၢ်လၢကစၢ်ခရံာ်ဟ့ၣ်စိဟ့ၣ်ကမီၤပှၤအဃိသတးဒီး ပမ့ၢ်ဟ့ၣ်လီၤပကလုၢ်လၢပကမၤနၢၤ, ပကမၤဘျါက့ၤတၢ်စူၢ်တၢ်ဆါ, ပကဟီထီၣ်ကွံာ်တၢ်စူၢ်တၢ်နာ်လၢကစၢ်ခရံာ်အမံၤသၢဖျၢၣ်ဒီး ပကမ့ၢ်ပှၤသ့ၣ်တဖၣ်လၢမၤနၢၤတၢ်လၢပတၢ်အိၣ်မူဝဲအပူၤန့ၣ်လီၤ. ပမ့ၢ်သူတၢ်ကတိၤအၤမ့ၣ်, ပမ့ၢ်တစဲးယဲဃာ်အီၤ, ပမ့ၢ်နာ် လၢကစၢ်ခရံာ်ကမၤလၢထီၣ်ပှဲၤထီၣ်သၢဖျၢၣ်ဒီး ကလၢထီၣ်ပှဲၤထီၣ်လၢပဂီၢ်လၢပတၢ်အိၣ်မူဝဲအပူၤန့ၣ်လီၤ. မ်ပကမ့ၢ်ပှၤသ့ၣ်တဖၣ်လၢမၤနၢၤတၢ်လၢပတၢ်အိၣ်မူဝဲအပူၤထီဘိတက့ၢ်. လီၤ.